ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးတနံၤညါအံၤန့ၣ် ယအိၣ်ဒီးယတၢ်ပဲာ်ထံနီၤဖးတခါ, ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါစ့ၢ်ကီး, ဘၣ်မနုၤအဃိလဲၣ်န့ၣ် ပကဲထီၣ်ပှၤကညီန့ၣ် အိၣ်ဂၤမံၤဂၤ, ဒီးပဘၣ်မၤလိန့ၢ်တၢ်, ပဒိၣ်ထီၣ်လၢခိၣ်ကန့ၢ်စၢၣ်, ပဒိၣ်ထီၣ်လၢတံၤ ဒိၣ်ထီၣ်လၢသကိး အိၣ်ဒီးသမူအိၣ်သကိး ပတ်ဝန်းကျင်, ပယီၤကိးဝဲလၢ ပတ်ဝန်းကျင်, ခီပညီလၢပအိၣ်ဒီးပခိၣ်ပဃၢၤဒ်န့ၣ် ဒီးပကဘၣ်မၤလိန့ၢ်တၢ်, ဒီးပကဘၣ်ဟံးန့ၢ်တၢ်မၤလိသ့ၣ်တဖၣ်, အပူၤကွံာ်တနံၣ် 2025 အလၢာ်န့ၣ်, ဒီးဖိဒိၣ်မုၣ်လၢအမ့ၢ်ဝဲဒၣ်ကီၢ်ယံၤ အဝဲလဲၤဆူ พัทยา, လၢ พัทยา န့ၣ်ဒီး အဝဲလဲၤတၢ်လၢ พัทยา ဒီး အဝဲသ့ၣ်တဖၣ်ကလဲၤဘၣ်လၢပလီၢ်ခံ ပညၣ်ဘီၣ်ဃာ်ပလဲၤတုၤ พัทยา န့ၣ်, တၢ်လၢ พัทยา န့ၣ် မ့ၢ်ဝဲတၢ်လီၢ်တတီၤလၢ တၢ်မုာ်ဖံးမုာ်ညၣ်အလီၢ်မ့ၢ်ဂ့ၤ, တၢ်အီၣ်ဃုာ်အီၣ်ဘျၣ်မ့ၢ်ဂ့ၤ, တၢ်လံၣ်တၢ်လီမ့ၢ်ဂ့ၤ, တၢ်ဆါအီၣ်ပှၤကူပှၤကညီမ့ၢ်ဂ့ၤ, တၢ်ဆါလီၤအီၣ်သးမ့ၢ်ဂ့ၤ အလီၢ်အဒိၣ်ကတၢၢ်, အဝဲန့ၣ် လၢကီၢ်ကၠီၣ်တဲၣ်ပူၤန့ၣ် အအၢကတၢၢ် ဒီးအနးကတၢၢ်လီၤ. ဘၣ်ဆၣ် ပှၤလၢလဲၤလၢ พัทยา သ့ၣ်တဖၣ်န့ၣ် ပကတဲလၢပိာ်မုၣ်ဟးဂီၤခဲလၢာ်တသ့ဘၣ်, ဒီးပကတဲလၢပှၤဟးဂီၤခဲလၢာ် ပှၤမၤဆါအီၣ်တၢ်ဖိသ့ၣ်တဖၣ်နာ်က့အိၣ်, ပှၤဆါအီၣ်တၢ်အီၣ်တၢ်အီ, ပှၤဆါအီၣ်တၢ်လၢကျဲကပၤ, ပှၤမၤအိၣ်ကိးမံၤဒဲးလီၤ. ဒီးမဟါကန့ၣ် ဖိဒိၣ်မုၣ် တၢ်ဖိဒိၣ်မုၣ်ကီၢ်ယံၤအီၤန့ၣ် ယကွၢ် ပကဲဝဲဒၣ် ခီပညီ ပကွၢ်တၢ်ဟူးတၢ်ဂဲၤဖိသၣ် သးစၢ်လၢဒိၣ်ထီၣ်ခဲလၢပဖိစိၤလံၤစိၤန့ၣ် အတၢ် ခီပညီ အဝဲအ style န့ၣ် တဒ်သိးဒီးပှၤသးပှၢ်လၢညါဘၣ်. ပှၤသးပှၢ်လၢညါန့ၣ် ပဝဲဖိသၣ်ခါန့ၣ် ပသ့ၣ်ညါသရၣ်သ့ၣ်တဖၣ်သိၣ်လိပှၤန့ၣ် ပိာ်မုၣ်ဒၣ်လဲာ်န့ၣ် ကဘၣ်ကူ ကဘၣ်ကး ဆ့မိၢ်ဝါန့ၣ် ဘၢတုၤလၢအခီၣ်နၢၣ်ခံ, အခီၣ်ဒုးသၣ်န့ၣ်တဲတဂ့ၤ လၢအခီၣ်နၢၣ်ခံန့ၣ် ကဘၣ်ဘၢညါ. ဘၣ်ဆၣ်အဝဲန့ၣ်လၢမိၢ်စိၤပၢ်စိၤ, မ့မ့ၢ်လၢစိၤခဲအံၤန့ၣ် နလဲၤမၢလၢမၤဘၢတုၤလၢခီၣ်နၢၣ်ခံန့ၣ် တမၤဝဲလၢၤဘၣ်. အဝဲသ့ၣ်တဖၣ်န့ၣ် သးစၢ်န့ၣ် တၢ်ခွဲးတၢ်ယာ်အိၣ်လၢလၢပှဲၤပှဲၤ, ယဲဒ်ယတတဲနီတမံၤဘၣ်, ယတတဲဟးဂီၤဘၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါမၤလိန့ၢ်တၢ်. ဘၣ်ဆၣ်ပိာ်မုၣ်ဒီးကဘၣ်အိၣ်ဒီးမၤနး, ကဘၣ်အိၣ်ဒီးတၢ်ပာ်ဒိၣ်လိာ်သးက့ၤ. ဒီးတၢ်လၢ พัทยา န့ၣ် ပှၤအၢပှၤသီအါ, ပမ့ၢ်တဲတၢ်ကတိၤလၢလဲၤန့ၣ် 80 မျးကယၤန့ၣ် ထဲပှၤလၢတဂ့ၤဘၣ်, ပှၤအီၣ်ဃုာ်တၢ်, ပှၤမၤသံတၢ်, တမျးတၢ်, ပှၤမၤတၢ်မူၤတၢ်ဘှီး, ပှၤဆါလီၤအီၣ်သး, ပှၤမၤကိးမံၤဒဲးလီၤ พัทยา ပူၤန့ၣ်. ဒီးဖိဒိၣ်မုၣ်တဒူၣ်အံၤန့ၣ်လဲၤန့ၣ် ခီပညီကမၤလိန့ၢ်တၢ်, ဒီးအဝဲသ့ၣ်တဖၣ်န့ၣ် ကအဲၣ်ဒိးကွၢ်ဝဲဒၣ်ပီၣ်လဲၣ်, တၢ်နအိၣ်လၢဘဲကျိးဒူၣ်န့ၣ် တထံၣ်ဘၣ်ပီၣ်လဲၣ်ဘၣ်, နဘၣ်လဲၤလီၤလၢဖးတၢၢ်ဖးအါလၢ အဝဲန့ၣ် လၢမော်လမြိုင် မး နကထံၣ်ဘၣ်ဝဲဒၣ်ပီၣ်လဲၣ်န့ၣ်လီၤ. ဒ်သိးလၢပှၤလဲၤတၢၤလီၤဝံၤကီၢ်ခိၣ်ဘးအူကၠံလၢပီၣ်လဲၣ် မော်လမြိုင် ပီၣ်လဲၣ်က့ၢ်ကျိၤဒ်န့ၣ်. ဒီးမဟါကန့ၣ် ဖိဒိၣ်မုၣ်ကီၢ်ယံၤန့ၣ် အဝဲန့ၣ် ထံၣ်ဝဲဒၣ် ဖဲအဝဲသ့ၣ်ဆ့ၣ်နီၤအိၣ်ဘှံးဆၢကတီၢ်န့ၣ် ပှၤကီၢ်ကၠီၣ်တဲၣ်ဖိဧါ, ပှၤသူဖံးဖိဧါ, ပှၤကီၢ်ကၠီၣ်တဲၣ်ဖိဧါ, တမ့ၢ်ပှၤကညီဖိဘၣ်, ဆ့ၣ်နီၤလၢ พัทยา ဖဲန့ၣ် ပှၤသဝီဖိလဲၤတတုၤဝဲလဲၣ်, ပှၤဃ့အီၣ်တၢ်ဖိလဲၤတတုၤဘၣ် တၢ်လီၢ်သ့ၣ်တဖၣ်န့ၣ်. အဃိန့ၣ် ပှၤကညီဖိလဲၤတတုၤဘၣ်မး ယအဲၣ်ဒိးတဲ, ဒီးတၢ်လီၢ်ဝဲန့ၣ် မ့ၢ်ဝဲဒၣ်ကလုာ်ဂၤသ့ၣ်တဖၣ်ဒီး တၢ်ဟဲဃ့က့, တၢ်ဟဲဃ့က့ဒီး ပှၤဟံးနၤက့ဝံၤဒီးလဲၤသ့ဘၣ်ဖူလဲၤပှၤညီတမ့ၢ်ဘၣ်မး. ပှၤပိာ်မုၣ်နာ်က့ဒၣ် ပာ်ဒိၣ်ပာ်ထီလိာ်သး အိၣ်က့ၤသတး, ခီပညီဝဲပဖိနာ်က့န့ၣ် တၢ်ဘၣ်အၢဘၣ်သီန့ၣ် နမ့ၢ်ပာ်လၢမဲာ်ညါန့ၣ် အၢမၤဘူးနတၢ်ဘၣ် အိၣ်ကန့ၣ်မးနီၤ. အဃိန့ၣ် ဒ်သိးကီၢ်ဖိဒိၣ်မုၣ်တဂၤနာ်က့န့ၣ် ပှၤဟဲဖီၣ်ဒီး ခီပညီ သးလၢအဝဲတဖျၢၣ်န့ၣ် ခီပညီလၢတၢ်ပှၤ တလုၢ်ထံလုၢ်နိ တဘၣ်အၢဘၣ်သီ, အသးန့ၣ်အိၣ်ဝဲတမံၤဒီး ဟဲဖီၣ်ယၤတဂ့ၤ, ခီပညီလၢမၤတံာ်တာ်ယၤတဂ့ၤ, နဖီၣ်လၢတန့ၢ်ဘၣ် တၢ်ဆူးတၢ်ဆါအိၣ်မး တၢ်လၢ တၢ်ဂၤသ့ၣ်တဖၣ်န့ၣ် ဘၣ်လၢတၢ်ဆူးတၢ်ဆါသ့က့မး. ဖဲန့ၣ်ဝံၤအလီၢ်ခံန့ၣ် အဝဲတဲလီၤလီၤန့ၣ် အဝဲန့ၣ်သနာ်ပာ်အီၤမနုၤဒ်လီၤန့ၣ် ပှၤ reaction ဝဲဒၣ်တၢ်ဂီၤမူအါအါဂီၢ်ဂီၢ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ မ့ၢ်အတဲဒၣ်န့ၣ်ကမၣ်, ပဘၣ်တဲအီၤဖိဒိၣ်မုၣ်ဧၢ, ပတၢ်ပာ်သူၣ်ပာ်သးန့ၣ် ပတဘၣ်ပာ်သူၣ်ပာ်သးဒ်န့ၣ်ဘၣ်ဒီး ပတဘၣ်တဲဒ်န့ၣ်ဘၣ်. နာ်က့ယဆိကမိၣ်ဒီးအဝဲလၢလီၤတံၢ်လီၤဆဲးလၢအဝဲတဲဝဲနာ်က့န့ၣ် တပာ်လၢသးပူၤဘၣ်. ဖိသၣ်သ့ၣ်တဖၣ်အံၤ အဝဲတဲဝံၤဒီးလီၤမၢ်လီၤ. အဝဲတၢ်လဲၤအိၣ်ဒီးလဲၤ တၢ်မၤအိၣ်ဒီးမၤ တၢ်ဂဲၤအိၣ်ဒီးဂဲၤလီၤ. ဂဲၤကလံၣ်အပၢ်ကဝဲၤ အမၤဟူခိၣ်အမၤဟူခံ အကွၢ်လၢကမၤဝဲအတၢ်ခွဲးတၢ်ယာ်တၢ်သ့ၣ်တဖၣ်န့ၣ် တဘၣ်ဃးပှၤဘၣ်. ဘၣ်ဃးဒီးအဝဲကစၢ်ဒၣ်ဝဲ အဝဲန့ၣ် ခီပညီ reality လီၤ. အကစၢ်ဒၣ်ဝဲ အကစၢ်ဒၣ်ဝဲ style လီၤ. အဃိန့ၣ် ဝဲပှၤန့ၣ် ဘၣ်တဲလၢ okay ဖိဒိၣ်မုၣ်ဧၢ, နတၢ်လဲၤပူၤန့ၣ် ပလီၢ်သး, တၢ်လၢနလဲၤလၢ พัทยา မ့ၢ်ဂ့ၤ, နလဲၤလၢ อุทัย မ့ၢ်ဂ့ၤ, နလဲၤလၢ အဝဲန့ၣ် ภูเก็ต မ့ၢ်ဂ့ၤ, နလဲၤလၢ กรุงเทพมหานคร မ့ၢ်ဂ့ၤ, နဟးလၢတၢ်လီၢ်သ့ၣ်တဖၣ်န့ၣ် ဘၣ်ပလီၢ်ပသး. တၢ်လၢလံာ်စီဆှံတဲဘၣ်ပှၤလၢ ပှၤလၢတလဲၤဘၣ်လၢပှၤတတီတလိၤဘၣ် ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်လၢပှၤမၤတၢ်ဒဲးဘးကျဲ ဒီးတဆ့ၣ်နီၤလၢပှၤဒုၣ်ဒွဲၣ်တၢ်လီၢ်ဆ့ၣ်နီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဘၣ်ဆၣ်နမ့ၢ်မၤလၢပှဲၤ, နမ့ၢ်တမၤလၢပှဲၤဘၣ်ဒီး နတဘၣ်ဆိၣ်ဂ့ၤဘၣ်. နမ့ၢ်မၤလၢပှဲၤဒီး နကဘၣ်ဆိၣ်ဂ့ၤလီၤ. အဃိန့ၣ်ဒီး ယထံၣ်ဝဲလၢဖိဒိၣ်မုၣ်သ့ၣ်တဖၣ်အံၤန့ၣ် အတၢ်ခွဲးတၢ်ယာ်န့ၣ် အိၣ်ဝဲဒၣ်လၢလၢပှဲၤပှဲၤ, အိၣ်လၢဘဲကျိၤ လဲၤဟးလူၢ်ကွဲ လဲၤထီၣ်လၢမဲဆီး လဲၤလၢမဲၢ်လမၣ်, ကဘၣ်ဟးဝဲသ့ တၢ်ခွဲးတၢ်ယာ်အိၣ်ဒီးအဝဲသ့ၣ်တဖၣ်လၢကဘၣ်ဟး ကဘၣ်လဲၤ ကဘၣ်မၤ မၤလိန့ၢ်တၢ်လၢဟီၣ်ခိၣ်တဘ့ၣ်အံၤန့ၣ် တၢ်မနုၤမၤအသးလဲၣ်. ဒီးပှၤပိာ်မုၣ်လၢကးဆ့ကၤတပျ့တပျီန့ၣ် တမ့ၢ်ထဲပှၤကညီမုၣ်ဘၣ်. ဒီးတၢ်ကူတၢ်ကၤန့ၣ် နလဲၤလၢ beach နလဲၤလၢ lake နလဲၤလၢပီၣ်လဲၣ်နံၤန့ၣ် နဘၣ်ကးဒ်လဲၣ်န့ၣ် နလဲၤကးလၢဆ့ကၤကလၢာ် နမ့ၢ်တၢ်ဂ့ၤ လၢပှၤပိာ်ထံ နဘၣ်ကးပိာ်ထံဆ့ကၤ, မ့ၢ်ဧါ, နလဲၤလၢတၢ်ဂိၢ်ကျါ နဘၣ်ကးဆ့ကၤကလၢာ် နလဲၤလၢတၢ်ကိၢ်ကါ နဘၣ်ကးဆ့ကၤလဲၤပျးအါန့ၣ်, တၢ်သ့ၣ်တဖၣ်န့ၣ် တမ့ၢ်တၢ်ကီတၢ်ခဲဘၣ်. ပှၤကးဆ့ကူဆ့ကၤ ကီၤလၤဝါမုၢ်ဒူၣ်ယဲၢ် မၤဘၢလီၤ အသးနါပှၢ်ဖိခံတိၣ် အခိၣ်မီၤခံတိၣ်ဝံၤ အမဲာ်ညါဖိကပီၤတၢ်သူတဘ့ၣ်ဝံၤ ဝံၤလီၤခံပူၤန့ၣ် ဖျါပလၢ်ကါနာ်က့ တကယူၤစဲးဘၣ်လွဲလီၤယၤ, န့ၣ် ခီပညီလၢပကဘၣ်လူၤထီၣ်ဝဲခံခါဆၢကတီၢ်ခဲအံၤလၢ တၢ်ခွဲးတၢ်ယာ် နီၢ်တဂၤတၢ်ခွဲးတၢ်ယာ် ဒီးပှၤအါဂၤတၢ်ခွဲးတၢ်ယာ်ဒ်န့ၣ်, ဘၣ်ဆၣ်ယအဲၣ်ဒိးဒုးကနၣ်သု ဖိဒိၣ်မုၣ်အတဲဃံကညးကဒါက့ၤဝဲနီၤ, အဝဲအံၤန့ၣ် ခီပညီလၢတၢ်ကဲထီၣ်သး ခီဖျိလၢပတနၢ်ပၢၢ်ဝဲဒၣ်ပှၤတဂၤအံၤ တၢ်ဂံၢ်စၢ်ဘါစၢ်ဘၣ်အဃိန့ၣ် ပလဲၤ judgment ပအဲၣ်ဒိးလဲၤဒီး တဲကမူးတဲကမၣ် ဆီၣ်တံၢ်အီၤတဘျီဃီဒ်န့ၣ် အန့ၣ်တဂ့ၤဘၣ်. ပဘၣ်နဲၣ်န့ၢ်အကျဲ ဖိဒိၣ်မုၣ်နတၢ်န့ၣ် ဘၣ်ဂံၢ်ဘါအီၤ, ဘၣ်န့ၣ်ဒီးဖိဒိၣ်မုၣ်နတၢ်အံၤန့ၣ် ခီပညီလၢနကတိၤတၢ်အံၤန့ၣ် ဆူၣ်တစဲးဖိ ပတဲတၢ်လၢပကဲပှၤကညီန့ၣ် ပတဘၣ်ပာ်သူၣ်ပာ်သးဒ်န့ၣ်ဘၣ်, ပကဲပိာ်မုၣ်ပိာ်မၢၤန့ၣ် ပတဘၣ်အိၣ်မူဒ်န့ၣ်ဘၣ်. ခီပညီနမ့ၢ်သိၣ်အီၤ နမ့ၢ်နဲၣ်န့ၢ်အီၤလၢကျဲလၢအဂ့ၤန့ၣ် အဝဲကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်ဒီးကတူၢ်လိာ်ဝဲလီၤ. နမ့ၢ်သိၣ်လိအီၤလၢတဂ့ၤဘၣ်, နမ့ၢ်တဲဝံၤတဲဝီၤ, နမ့ၢ်ဆိၣ်အီၤထုအီၤဒီး အဝဲနာ်က့ဒီးကဲဖိသၣ်တဂၤလၢ အဝဲ ခီပညီတမ့ၢ်ဖိသၣ်တဂၤလၢအီပီဘၣ်, တမ့ၢ်သးစၢ်တဂၤလၢအငီငါဘၣ်, မ့ၢ်သးစၢ်သ့ၣ်တဖၣ်လၢကဘၣ်မၤလိန့ၢ်တၢ်ဆူမဲာ်ညါအါဒီး ခဲအံၤန့ၣ် ပကဒုးကနၣ်သုဘၣ်ဃးဒီးအကစၢ်တဲဝဲနီၤ, ကစၢ်ဃ့ကညးကဒါက့ၤဝဲဒၣ်ဘၣ်ဃးဒီး အတၢ်ကတိၤန့ၣ် မနုၤလဲၣ်, အဘၣ်တဲကမၣ်မနုၤလဲၣ်, ဒီးခီဖျိလၢတၢ်ဂ့ၢ်ဒ်လဲၣ်, ပကဘၣ်အိၣ်ဒီး ခီပညီ reason တခါခါ ပကတဲဘၣ်ညီန့ၣ် ယဲဒ်တတဲဘၣ် တုၤလၢအကစၢ်တဲဝဲမးဒီး ပသ့ၣ်ညါကဲဃဲ ပှၤတဂၤနာ်က့ဒီး ပှၤဟံးနၤစ့ဝံၤဒီး အိၣ်ဒံးကျိာ်တၢ်မူၤတၢ်ဘှီးကစၢ် နလဲၤလၢဖးထယါန့ၣ် ပှၤတဂ့ၤ အါတက့ၢ်န့ၣ် 80 မျးကယၤန့ၣ် ပှၤတဂ့ၤဘၣ်, ပှၤအိၣ်လၢကျဲကပီၤ ကျဲကပၤ, ပှၤအိၣ်လၢ ပီၣ်လဲၣ်ခိၣ် ပှၤအိၣ်လၢမဲာ်ခိၣ်သ့ၣ်တဖၣ်န့ၣ် တမ့ၢ်ပှၤဂ့ၤ အါတက့ၢ်န့ၣ် ပှၤသ့ၣ်တဖၣ်န့ၣ် ပှၤကဃုနစ့, ပှၤကဆါနၤတၢ်မူၤတၢ်ဘှီးလၢအတူၢ်, ပှၤကဆါနၤတၢ်လၢအတူၢ်လဲၤလဲၤဒီး မ့ၢ်သ့မ့ၢ်ဘၣ်န့ၣ် ပှၤကဆါအီၣ်လၢနၤ အဝဲန့ၣ် ထဲတၢ်အၢတၢ်သီလီၤ. 80 မျးကယၤန့ၣ် ပှၤဂ့ၤန့ၣ် အိၣ်ဒၣ်ဝဲလၢဆဲကစၢ်လၢဆါအီၣ်တၢ်အီၣ်တၢ်အီတက့ၢ်န့ၣ် မ့ၢ်ကဲတဲမုၢ်ကနၤ ဆါတၢ်လၢကျဲကပီၤကျဲကပၤ 20 မျးကယၤလီၤ. ကဲ ပကနၣ်ဝဲဖိဒိၣ်မုၣ် ပက reaction တၢ်ဂီၤမူဖဲတစဲးဖိ. Hello everyone, အကဲတၢ်တနံၤညါ ယကတဲဘၣ်ဃးဒီးတၢ်ဂ့ၢ်တမံၤမးနီၤ. ယအဲၣ်ဒိးယဃုဝံသးစူၤဧါ, နီၢ်နီၢ်စီစီပှၤဒဲးယဲဘျီဒီး ယအဲၣ်ဒိးယတဲဘၣ်ဂ့ၤတစဲးမး. အကဲမ့ၢ်လၢဟဲဃ့စ့ယၤန့ၣ်အီၤဒီး အမဲာ်သၣ်ချံပူၤဂီၤကၠီၣ်ဒံးဒီး အဝဲဘၣ်သးအသ့အီၤဒီး ပသ့ၣ်ညါဘၣ်မး. ဘျီဒီး အဝဲဖဲဖဲယတဲသုဝဲ ဆ့ၣ်နီၤဒိဖဲကျါန့ၣ်ဒ်ဧါ, အကဲပၣ်ဃုာ်လၢအီၤမး, အဝဲ အအိၣ်ဖဲဖဲတၢ်ကပၤန့ၣ်လီၤ. ဘျီဒီး အဝဲဟဲစံၣ်အီၤလၢ ယဆ့ၣ်နီၤအိၣ်ဖဲန့ၣ် နမီၢ်လံဘၣ်. ဘျီဒီး အဝဲဟဲစံၣ်အီၤလၢယဒူ ယအိၣ်ဒူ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 လီၤဒီး ယဆိကမိၣ်သးမနုၤလဲၣ်. ဘျီဒီး အဝဲဆ့ၣ်နီၤလီၤ, ယဆိကမိၣ်သးဒီး အဒိဖဲ အဒိဖဲလၢကစၢ်ကျိာ်ယါ အဝဲဆ့ၣ်နီၤ အဝဲဟဲစံၣ်လၢယအိၣ်ဘၣ်မနုၤလဲၣ်မး. ဘျီဒီး အဝဲ အဒိဖဲမ့ၢ် အဝဲစ့အိၣ်လီၤဒီး တသ့ၣ်ညါယဘၣ်မး ယတဲလီၤတံၤတဘၣ်. ဘျီဒီး အဝဲစံၣ်လၢယအိၣ်လီၤဒီး အဝဲစံၣ်လၢယအိၣ်လီၤဒီး အဝဲစံၣ်ဃ့ယစ့လီၤ. အဝဲစံၣ်ဃ့ယစ့ ဃ့ယစ့သ့ၣ်ဒီး အါယဘၣ် အဝဲဃ့ယစ့ 10 န့ၣ်မး. နကသ့ၣ်လိၣ်ဝဲဃ့ပှၤစဲးယစ့အီၤဒီး အိၣ်ဒီးဒူၣ်လံစဲးန့ၣ်မး. ဘျီဒီး အဝဲစံၣ်ဃ့ယစ့ 10 ဘျီဒီး လီၤအုးယတဲ ဘၣ်လၢသဒီစါယဲန့ၣ်မး. ဘျီဒီး အဝဲ ယဟ့ၣ်လီၤဝံၤအီၤန့ၣ် ဟ့ၣ်လီၤလီၤဒီး အဝဲက့ၤဆ့ၣ်နီၤဝဲဒၣ်လၢအလီၢ်ဒီး အဝဲက့ၤဆ့ၣ်နီၤ ဒီးသဒီစါန့ၣ် နတဲဒၣ်ဘၣ်ဒီး ပယီၤန့ၣ် တဲဝဲလၢသဒီစါ နမ့ၢ်ဃ့မးဒီး နကန့ၢ်အီၣ်ဘၣ်ဝဲလီၤမး. သဒီစါန့ၣ် ပယီၤကျိာ် ပှၤကညီကျိာ်န့ၣ် ပှၤဃ့အီၣ်တၢ်ဖိလီၤ. ခီပညီပှၤဃ့နၤစ့ဒီး ပှၤဃ့အီၣ်တၢ်ဖိလီၤ. ပအိၣ်နာ်က့လၢကီၢ်ချၢဖဲကီၢ်မုၢ်နံၤန့ၣ် ပှၤဃ့အီၣ်တၢ်လၢကျဲကပၤဒီဒူၣ်လီၤ. ဆၢထၢၣ်လၢလံာ်တဘ့ၣ်ကွၢ်လၢၤဝဲဒၣ် နာ်က့တဟးဃ့ဝဲညီတဂၤတဂၤယါနီၤ အဝဲဃ့ဝဲဒီးလဲၤလၢ ပှၤမ့ၢ်ဟ့ၣ်အီၤဒီးလဲၤ ပှၤမ့ၢ်တဟ့ၣ်ဘၣ်ဒီးတလဲၤဘၣ်. ပှၤဒ်န့ၣ်သ့ၣ်တဖၣ် ပှၤဒ်န့ၣ်သ့ၣ်တဖၣ်န့ၣ် ပှၤကိးလၢပှၤကၢၣ် ပှၤကၢၣ် ကၢၣ်မၤတၢ် ထံၣ်ပှၤညီတဂၤန့ၣ်ဃ့ ထံၣ်ပှၤညီတဂၤဃ့ အဃိဒီးယအဲၣ်ဒိးဟ့ၣ်ပလီၢ်ဝဲဒၣ်ဖိဒိၣ်မုၣ်ခံခါ တၢ်နမ့ၢ်လဲၤလၢဖါတယၤလၢခံန့ၣ် နဘၣ်ပလီၢ်သးဘၣ်ဃးဒီးပတၢ်ဟုၣ်တၢ်ဘျၣ် ပှၤကအီၣ်ဃုာ်နၤ ပှၤကအီၣ်ဃုာ်နစ့ အဝဲန့ၣ်နဘၣ်ပလီၢ်သး. ခံခါတခါန့ၣ် ဘၣ်ဃးဒီး တၢ်သ့ၣ်တဖၣ်အံၤန့ၣ် နဘၣ်ဟးဆှဲးမ့ၢ်ယဟ့ၣ်အီၤတဂ့ၤ ဒီးနမ့ၢ်ဟ့ၣ်အီၤန့ၣ် ညီနုၢ်လီၤမး. တမ့ၢ်လၢပဘၣ်လဲၤလၢဖါတယၤဒီး ပဘၣ်လဲၤသးကညီၤပှၤညီဒီး လဲၤနီၤလီၤကျိၣ်နီၤလီၤစ့တမ့ၢ်ဘၣ်. ပလဲၤန့ၣ် ပကစၢ်ဂီၢ်လၢပကဘၣ်ဃုသ့ၣ်ညါလ့ၣ်လး ခီပညီဃုသ့ၣ်ညါဝဲဒၣ် တၢ်အိၣ်သးတခါအံၤအဖီခိၣ် အီ တၢ်လီၢ်တတီၤအံၤမၤသးဒ်လဲၣ် ဟံးန့ၢ်တၢ်မၤလိ, တၢ်လီၢ်တခါအံၤမၤသးဒ်လဲၣ် ပဘၣ်ဟံးန့ၢ်တၢ်မၤလိဒီး ပဘၣ်က့ၤတဲယုာ်ပဖိပလံၤ ပတံၤပသကိးလၢလဲၤတတုၤဘၣ်သ့ၣ်တဖၣ် ဒ်န့ၣ်နီၤ. အဃိန့ၣ် နကိးလၢသဒီစါန့ၣ် တၢ်လၢသဒီစါန့ၣ် ပယီၤကျိာ်, သဒီစါန့ၣ် ပယီၤကျိာ်ဒီး သဒီစါခီပညီနမ့ၢ်ဃ့ကညးနီၤ သဒီစါလၢနဃ့ဘျီဒီး ပှၤဟ့ၣ်နၤဘျီဒီး နကဲထီၣ်ဝဲဒၣ်ပှၤဃ့အီၣ်တၢ်ဖိလီၤ. တမ့ၢ်တၢ်ထူးတၢ်ဆါဘၣ်နကိးန့ၣ် ဘၣ်နာ်က့န့ၣ်ဒီး ခီဖျိလၢကညီဖိတနီၤန့ၣ် တနၢ်ပၢၢ်ဝဲဒၣ် ပှၤ သဒီစၢ်ခွဲးယာ် တနၢ်ပၢၢ်ဝဲနခွဲးနယာ်ဘၣ်အဃိန့ၣ် ကတဲာ်ကမၣ်နၤအိၣ်လီၤ. ယဲယအဲၣ်ဒိးတဲလၢ မၤဟီ မၤဆူၣ်ဆူၣ် ကဲဘျုးကဲဖှိၣ်လၢနကစၢ်ဂီၢ်, ဒီးအိၣ်ဒီးတၢ်ပလီၢ်သူၣ်ပလီၢ်သးထီဘိ, ဒီးတၢ်စံးတၢ်ကတိၤနာ်က့န့ၣ် ပလီၢ်သး ပတဲကမၣ်တၢ်ဒ်မ့ၢ် ပတၢ်ကမၣ်အိၣ်လံ. ယဲယအဲၣ်ဒိးတဲနၤလၢခံန့ၣ် တၢ်ကတိၤန့ၣ် ပဘၣ်ကတိၤလၢအကဲဘျုး, ဒီးဘၣ်မနုၤဃိလဲၣ် ပတဲဒၣ် ပတတဲလၢကၠီၣ်တဲၣ်ကျိာ်ဘၣ်, ပတတဲလၢကီၢ်လီၤဘၣ်, ပတဲလၢပှၤကညီကျိာ်အဃိန့ၣ် ပှၤကနၣ်ပတၢ်လၢပှၤကညီကျိာ်အါ, အဃိန့ၣ် ပှၤကပဲာ်ထံနီၤဖးပှၤတဘျုးတမံၤ, ပှၤကပဲာ်ထံနီၤဖးပှၤ ပှၤကဝ့ၤဖးပှၤ ပှၤကပဲာ်အၢပဲာ်သီပှၤတဘျုးမံၤနာ်က့န့ၣ် ပဘၣ်အိၣ်ဒီးတၢ်ကတိၤသ့ၣ်တဖၣ်န့ၣ် ခီပညီ တၢ်ကတိၤမ့ၢ်ချ့န့ၢ်ပကစၢ်န့ၣ် ကမၣ်ဒီးသ့, ပကနၣ်လၢဆူမဲာ်ညါစဲးဖိ ဖဲအံၤန့ၣ်မး ယတဲစ့ဘၣ်ယတစဲးနီၤ. အဃိန့ၣ်ဒီး အဝဲပျံၤဝဲက့ၤ, ပျံၤဝဲက့ၤဒီး ယထံၣ်မးတၢ်ဂီၤမူန့ၣ် တၢ်ပိာ်မုၣ်တဂၤန့ၣ် ဟဲဃီၤဒီး ဆ့ၣ်နီၤဒိဖဲဖဲန့ၣ်အတၢ်အိၣ်, ဆ့ၣ်နီၤဒိဖဲဖဲန့ၣ်ခံဂၤသၢဂၤ သူဖဲအံၤလီၤ ပှၤသးပှၢ်တၢ်တဒူၣ်န့ၣ်လီၤ မၤနၢ်ကၠိတၢ်, ပှၤတဒူၣ်န့ၣ်လီၤ နဘၣ်ပျံၤ, ပှၤတဒူၣ်န့ၣ်လီၤ ဆါအီၣ်ပှၤကူပှၤကညီ, နကွၢ်အီၤဒ်န့ၣ် ဖျါလၢဘၣ်အၢဘၣ်သီနာ်က့ ခိၣ်နူာ်တကဘုးဘၣ်နီၤ, ပှၤတဒူၣ်န့ၣ်ဘၣ်ပလီၢ်သး, ဒီးလၢဖးထါယါန့ၣ် ပှၤမၤဝဲဒ်လဲၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လဲၤန့ၣ် ပှၤလဲၤလၢအကပၤလီၤ ပှၤမၤဒ်သိးထံနၢမူန့ၣ်, ထံနၢမူလီၤ နၢမူထီၣ်ဘၣ်လီၤ, အဝဲသ့ၣ်တဖၣ်သးပ့ၤနီၣ်သး ပှၤလီၤမၢ်တနံၣ်တနံၣ်န့ၣ် လၢကီၢ်ကၠီၣ်တဲၣ်ပူၤ လၢဖးထါယါပူၤန့ၣ် လၢကလီၢ်, ပှၤဆါဝဲဒၣ်, ဖဲန့ၣ် ပှၤဆါဒီးလၢလီၢ်ကီၢ် ပှၤဆါဒီးလၢ Cambodia ပှၤဆါဒီးလၢ Vietnam, ပှၤဆါဒီးလၢ အဝဲန့ၣ် အဝဲကီၢ်ပယီၤ ပှၤဆါဒီးလၢတရူးကီၢ် ပှၤဆါက့ၤဝဲကၠီကၠီယါန့ၣ် ပှၤတဂၤန့ၣ်လီၤမၢ်ကွံာ်, အဃိန့ၣ် ယအဲၣ်ဒိးတဲဒီပုၢ်ဝဲၢ်ဖိလံၤသ့ၣ်တဖၣ်န့ၣ် ဒ်သိးခဲခဲအံၤ ဖိဒိၣ်မုၣ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤပကွၢ်မးမးလီၤ, ယဲယကဲသကိးတဂၤလၢပကွၢ် ကဲဝဲဒၣ်ဖါတံၢ်မုၢ်ဂၤဖါတံၢ်လၢပကွၢ်မးမးလီၤ, ဟဲနုာ်လီၤလၢတၢ်ဂီၤမူပကွၢ် အဝဲသ့ၣ်ဟူးဂဲၤဒ်လၢအဂ့ၤမးသနၢၣ်, မၤဟူးခိၣ်အမၤဟူးခံအဂဲၤကလံၣ်အတၢ်ဒူၣ်ဒူၣ်န့ၣ် တမ့ၢ်တၢ်လၢထီဒါပတၢ်အိၣ်မူဘၣ်, ဒီးပကီၢ်မ့ၢ်မုာ်ဒီးပကွၢ် ပကီၢ်မ့ၢ်တမုာ်ပတကွၢ်ဘၣ်, တၢ်လၢပကြၢးကွၢ်ကွၢ် တၢ်လၢပတကြၢးကွၢ်ပတကွၢ်ဘၣ် အိၣ်ကသ့, ဒ်သိးပဝဲပအိၣ်မူဒ်န့ၣ်, အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါဖိဒိၣ်မုၣ်တဂၤအံၤန့ၣ် သးဆံးတဂ့ၤ, ဒ်ဒီးသးဆံးတဂ့ၤ, ပှၤကွၢ်ဒဲးန့ၣ် လီၤဃံၤသ့လီၤ, လီၤဃံၤဝံၤန့ၣ် ဂဲၤဆၢထၢၣ်လဲၤကဒီး နတၢ်မၤအိၣ်မး, တမ့ၢ်ပှၤလုၢ်အီၣ်နၤနီတဂၤဘၣ်, နကစၢ်ဒၣ်ဝဲဘၣ်လုၢ်အီၣ်သးလီၤ, နကစၢ်ဒၣ်ဝဲဘၣ်ဆၢတဲာ်လီၤ တၢ်တခါအံၤဂ့ၤတဂ့ၤ တၢ်တခါအံၤဒ်တဂ့ၤဘၣ်ဒီး ယကဘၣ်မၤလၢအဂ့ၤကတၢၢ်လီၤန့ၣ်, အဝဲန့ၣ်ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဖိဒိၣ်မုၣ်တနံၤညါအံၤလီၤ, ပာ်သူၣ်ပာ်သးနီတမံၤတဂ့ၤ, ပာ်သးမုာ်မုာ်ခီ ပှၤလၢအဲၣ်ဒိး ပဲာ်အၢပဲာ်သီပှၤန့ၣ် ပဲာ်ဒၣ်ဝဲ တၢ်ကမၣ်အိၣ်ဒီး ပဘၣ်တူၢ်လိာ် နာ်က့ဒီး ပန့ၢ်ထီၣ် reason ဝဲလံ, ခီဖျိလၢမနုၤလဲၣ် ခီဖျိလၢ ပိာ်မုၣ်တဂၤနာ်က့ဒီး မဲာ်ချံဂီၤဒီး နပျံၤဘၣ်အီၤက့ဒီး ဃ့ဝဲဒၣ် ဒီးမ့မ့ၢ်ကၢ်သိးပှၤန့ၣ်ဘၣ်တဲ နဟးဃ့ဝဲဒၣ်ကၢ်သိး သနါပၢ်န့ၣ် ပတတဲလၢခံ ပတတဲလၢသဒီစၢ်ဘၣ်, တဲလၢသနါပၢ်န့ၣ် အဝဲမုာ်ဒိၣ်ကဲး, နဟးဃ့ဝဲဒၣ်လီၤဂာ်လၢသနါပၢ်ဒီး ဝံၤလီၤဝဲန့ၣ်, သနါပၢ်န့ၣ် ပယီၤကျိာ်ယံၤလီၤနီၢ်နီၢ်န့ၣ်, တၢ်သနါပၢ်န့ၣ် ခီပညီ ဒိးသးကညီၤလိာ်သး, မၤသးကညီၤလိာ်သးဒီးဃ့ဝဲဒၣ်ဒ်န့ၣ်လီၤ. တၢ်ဂ့ၢ်သနါပၢ်ဒီးသဒီစၢ်န့ၣ် မ့ၢ်တၢ်တမံၤဃီလီၤ. အဃိန့ၣ် မ့ၢ်တၢ်တခါလၢယအဲၣ်ဒိးဒုးနၢ်ဟူက့ၤဒီပုၢ်ဝဲၢ်သ့ၣ်တဖၣ်လၢတနံၤညါလီၤ. တၢ်ဘျုးတၢ်ဖှိၣ်ဒိၣ်မး, bye bye.